ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ်ခဲလၢာ်ဒီး မုၢ်မဲဖိဃဲ ပှၤဆူးပှၤဆါ မ်ယွၤဆိၣ်ဂ့ၤသုကိးဂၤဒဲးနီၤ. မ့ၢ်ပတၢ်ဆၢဂ့ၤဆၢဝါလၢမုၢ်တဂီၤလီၤ. မုၢ်တဂီၤယအဲၣ်ဒိးပာ်လီၤဝဲဒၣ်တၢ်ကစီၣ်ခံခါလၢအမ့ၢ်ဝဲဒၣ် သရၣ်နါတဖိလၢထံၣ်လိာ်သးဒီးပှၤလၢ ပပှၤကလုာ်လၢတၢ်ဖီၣ်, မ့ၢ်ပပှၤကလုာ်တမ့ၢ်ဘၣ်, တနီၤနီၤကပာ်ဒီး ပယီၤမတၤကပာ်ယဲၢ် ဘၣ်ဆၣ်န့ၣ် အဝဲထံဖိကီၢ်ဖိသ့ၣ်တဖၣ်န့ၣ်မ့ၢ်ဒၣ်ပှၤလၢ အိၣ်လၢကညီကီၢ်စဲၣ်ပူၤလီၤ. ဒီးဘၣ်တူၢ်ဘၣ်ခီၣ်တၢ် နးနးကျံၤကျံၤလၢ ဒုၣ်ဒါသုးမီၤစိရိၤမးဒီး အီၣ်ရူၢ်အီရူၢ်ဒီးဘၣ်ဟဲထီၣ်ဃုဖံးအီၣ်မၤအီၣ်လၢကီၢ်ကၠီၣ်တဲၣ်ပူၤလီၤ. တခါ, ဒီးခံခါတခါန့ၣ် ကီၢ်ပယီၤပူၤတၢ်မၤအသး အၢအၢသီသီတနံၤဘၣ်တနံၤ, ကိးမုၢ်နံၤဒဲးတၢ်မၤသး ကိးမုၢ်နံၤဒဲးဒီး ဝါဃံသုးမီၤစိရိၤတဖၣ်သံ, အဃိန့ၣ် ယကပာ်လီၤတၢ်ကစီၣ်ခံခါ, သုကကွၢ်ဒီးဝံသးစူၤ subscribe ဟ့ၣ်ဂံၢ်ဘါ share comment နီၤ. တၢ်ဘျုးယွၤဆိၣ်ဂ့ၤသုကိးဂၤဒဲး. တနံၤညါအံၤန့ၣ် လါ October 22 သီနီၤ, ပသ့ၣ်ညါဘၣ်တၢ်ကစီၣ်လၢကီၢ်ပယီၤ, အဆိကတၢၢ်ပသ့ၣ်ညါလၢ စစ်ကိုင်းတိုင်းတဖၣ်န့ၣ်နီၤ, စစ်ကိုင်းတိုင်း မုံရွာခရိုင် အရာတော်မြို့နယ်နီၤ ကိးဒၣ်လၢန့ၣ်တဖၣ်န့ၣ်န့ၣ် တနံၤညါအံၤန့ၣ် ပသ့ၣ်ညါဘၣ်ဝဲ သုးမီၤစိရိၤဒီး အဝဲဒီး လဲၤထီၣ်ဝဲဒၣ်လၢအရာတော်မြို့နယ် အရာတော်မြို့နယ်တၢ်လီၢ်န့ၣ် အဝဲလဲၤထီၣ်ဝဲနီၤ, လဲၤထီၣ်ဝဲမ့ၢ်ဝံၤန့ၣ် အဝဲဒီး လဲၤမၤဟးဂီၤဝဲဒၣ် လဲၤထီၣ်ဒုးဝဲဒၣ် ကဲဝဲအရာတော် ဒေသကာကွယ်ရေးအဖွဲ့ အဝဲဒၣ်အိၣ်ဝဲဒၣ်စခန်းဖိန့ၣ်နီၤ, ဖဲန့ၣ်လဲၤမၤဟးဂီၤဝဲဒၣ်စခန်းခံဖျၢၣ်နီၤ, လဲၤမၤဟးဂီၤစခန်းခံဖျၢၣ်န့ၣ် ဖိသၣ်ဒီးသ့ၣ်ညါကလဲာ်အဝဲဒၣ်နီၤ ဃ့ၢ်ဝဲချိုးနီၤ, ဘၣ်ဆၣ်သနာ်က့န့ၣ်န့ၣ် အဝဲဒၣ်ဒွဲၣ်အူအံၤဝဲဒၣ် ဖိသၣ်ဒီးစခန်းခံဖျၢၣ်လၢာ်လၢာ်လီၤနီၤ, ဒွဲၣ်အူဝဲဒၣ်ခံဖျၢၣ်လၢာ်လၢာ်လီၤဒီး အဝဲဒၣ် ဖီၣ်ဝဲဒၣ်ဒီး ဖဲအရာတော်သဝီကိးညါပူၤဖိ ဒူဖိသဝီဖိမး ဖီၣ်ဝဲဒၣ်ခဲလၢာ်ခဲဆ့န့ၣ် ဖီၣ်ဝဲဒၣ်ဃုဂၤ, မ့ၢ်ဝံၤန့ၣ်နီၤ ဖီၣ်ဝဲမ့ၢ်ဝံၤန့ၣ် တီၢ်ဝဲမၤဒဲးဝဲ, မၤဒဲးဝဲတီၢ်ဝဲဝံၤလံ, အဝဲဟူဝဲဒၣ်အဟံၣ်အဃီကိးညါ တၢ်ဖိတၢ်လံၤထူအလွဲအထံၣ်ဝဲန့ၣ် ဆှံဝဲဒၣ်ခဲလၢာ်လီၤနီၤ, ဆှံဝဲဒီး အဝဲဒၣ်ဆှံ phone ဧါ မ့ၢ်ဆှံထူဧါ ဆှံလွဲဧါ ဆှံဝဲဒၣ်လၢတၢ်လၢအဝဲဒၣ်လိၣ်ဘၣ်န့ၣ် ဆှံဝဲနီၤ, အဝဲဒၣ်န့ၣ် ခီဖျိလၢပှၤလၢအတူၢ်လိာ် PDF ဖိသၣ် မနုၤအမတၤန့ၣ် အဝဲဒၣ်တြူာ်စံးဆ့ဝဲနီၤ, ပှၤလၢ ပှၤန့ၣ် သုအိၣ်တၢ်ကိးညါန့ၣ်မ့ၢ် သုအိၣ်ဒီးမ့ၢ် PDF ဖိသၣ်ဒီးအိၣ်ဧါမနုၤတၢ်နီၤ ဟးလူၤသံကွၢ်ဝဲဒ်န့ၣ်ဒီး မၤဒၢးဝဲဒၣ်သဝီဖိဒီးနီၤ, အဝဲဒၣ်မၤဝဲဒ်န့ၣ်ဝံၤဒီး ဟဲက့ၤထီၣ်ဝဲလီၤနီၤ, ဟဲက့ၤထီၣ်ဝဲဒၣ်တဂီၤညါ လါ October 22 သီဃီခီဖဲန့ၣ်လီၤနီၤ, ဟဲက့ၤထီၣ်ဝဲအဆၢကတီၢ်န့ၣ်ဒီး အကဲဝဲဒၣ်အရာတော် ပြည်သူ့ကာကွယ်ရေးအဖွဲ့ဒီး အဝဲဒၣ်တၢ်ခိးလၢကျဲနီၤ, အဝဲဒၣ်ဃ့ၢ်ပူၤမး ပှၤဟဲမၤဟးဂီၤအံၤအစခန်းခံဖျၢၣ်ဝံၤတထံၣ်အီၤန့ၣ်န့ၣ် ဘၣ်ဆၣ်သနာ်က့ အဝဲဒၣ်ဃ့ၢ်ပူၤအသးန့ၣ်နီၤ, အဝဲဒၣ်ခိးလၢကျဲ လဲၤခိးဖျၢၣ်တဖၣ်လၢန့ၣ် ခိးဝဲဒၣ်ဖဲအတၢ်ဟဲက့ၤထီၣ်ဒီးအချၢဖဲကဲဒၣ်ကိးဒၣ်လၢ ကၣ်ယ့ယွၤ အကပၤပူၤန့ၣ်နီၤ, ခိးဝဲဒၣ်ဖဲန့ၣ်တထံၣ်အီၤန့ၣ်န့ၣ် အဝဲဒၣ် ဆွဲဒၣ်လၢ မိုင်း မးနီၤ, ဆွဲဒၣ်လၢ မိုင်း တဘျီန့ၣ်န့ၣ် လၢသုးမီၤစိရိၤတဖၣ်န့ၣ် အကးပာ်ဒိဝဲဒၣ်ခံခိၣ် ပသ့ၣ်ညါဘၣ်အကးပာ်ဒိဝဲခံခိၣ်ဒီး ဖဲအကးကိးညါန့ၣ် ပာ်ဝဲဒၣ်အပျဲၢ်အဘီၣ်နီၤ, ဘၣ်ဒိဘၣ်ထံးဖးအကံတကးဘၣ်န့ၣ် အသံခဲလၢာ်ခဲဆ့န့ၣ် အဂၤ 10 နီၤ, တနံၤညါပသ့ၣ်ညါဘၣ်ဝဲဒၣ်လၢ ကိးဝဲဒၣ်လၢ တော်လှန်ရေးအင်အားစု တောင်ပိုင်းညီနောင်အဖွဲ့နီၤ, အဝဲဒၣ်ကိးလီၤသးလၢ ARA နီၤ, ဒေသကာကွယ်ရေးတပ်ဖွဲ့ အကဲဒၣ်လၢ အရာတော်မြို့နယ်တဖၣ်န့ၣ်နီၤ, အဝဲဒၣ်ထုးဒီးတၢ်ကစီၣ်န့ၣ်တဲဝဲဒၣ် အဝဲဒၣ်လၢသုးမီၤစိရိၤတဖၣ်န့ၣ်န့ၣ် ကးဟးဂီၤ 10 ခိၣ်ဒီး ခဲလၢာ်ခဲဆ့န့ၣ် သုးမီၤစိရိၤအပျဲၢ်န့ၣ်သံဝဲဒၣ်အဂၤ 10 န့ၣ် ပသ့ၣ်ညါဘၣ်ဝဲန့ၣ်လီၤနီၤ. ဒီးဖဲန့ၣ်လီၤ ဖဲစစ်ကိုင်းတိုင်းလီၤနီၤ, အဝဲန့ၣ်လၢတၢ်ဆဲးမၠိတဖၣ်နီၤ, အကိးလၢ ကၣ်ထူမးစးပၠးသဝီနီၤ, ဖဲန့ၣ်န့ၣ် အဝဲ အိၣ်ဒီး ပှၤလဲၤပှၤက့ၤ ပှၤစ့ၢ်ကီးလၢ စစ်ဆေးရေးဂိတ် မးနီၤ, တၢ်သံကွၢ်သံဒိးအဂ့ၢ်ဖဲန့ၣ်အိၣ်ဒီး သုးမီၤစိရိၤအပျဲၢ် 15 ဂၤနီၤ. ဖဲန့ၣ်တနံၤညါအံၤ လါ October 22 သီ ဟါခီ 5 နၣ်ရံၣ်တၢ်ဆၢကတီၢ်န့ၣ်နီၤ, အဝဲ ပြည်သူ့ကာကွယ်ရေးတပ်ဖွဲ့ တဖုန့ၣ် အဝဲဒၣ် ဟဲတၢ်ဆွဲအီၤလၢ မိုင်း နီၤ, တၢ်ဆွဲအီၤလၢ အဝေးထိန်းမိုင်း နီၤ, တၢ်ဆွဲအီၤတထံၣ်န့ၣ် ဘၣ်ဒိဝဲဒၣ်ဖဲန့ၣ်န့ၣ် ဘၣ်ဒိဝဲဒၣ် ခွံဂၤနီၤ, ဒီးသံဝဲဒၣ်သၢဂၤ, မ့မ့ၢ်လၢအဝဲသၢဂၤန့ၣ် ဃ့ၢ်ဖျိးဝဲချိုးနီၤ, ခဲလၢာ်ခဲဆ့န့ၣ် ဘၣ်ဒိဝဲဒၣ်ခွံဂၤ ဒီးသံဝဲဒၣ်အီၤန့ၣ်န့ၣ် တဘျီဃီန့ၣ်အီၤန့ၣ်သၢဂၤနီၤ. ဒီးပသ့ၣ်ညါဘၣ်ဒၣ်လၢ စစ်ကိုင်းတိုင်း တဖၣ်န့ၣ် ခဲန့ၣ်မ့ၢ် တၢ်ဒူတၢ်ယၤကဲထီၣ်ဝဲနးမးတကလဲာ်လီၤနီၤ. ဘၣ်မနုၤလဲၣ်ဆိုတော့ ဖဲ စစ်ကိုင်းတိုင်း န့ၣ်န့ၣ် အခဲအံၤန့ၣ်န့ၣ် သုးမီၤစိရိၤန့ၣ် အဝဲဖျက်ယံၤဝဲဒၣ် telephone ဒီး internet ဒီးခဲလၢာ်ခဲဆ့အဃိသတးန့ၣ်နီၤ, အခဲန့ၣ် အဝဲလဲၤထီၣ်ဒၣ်ဝဲနီၤ, လဲၤထီၣ်ဝဲဒွးလၢကမၤဝဲဒၣ် PDF ဖိသၣ်ဒီးအလၢာ်လီၤအဃိသတးန့ၣ် လဲၤထီၣ်ဒၣ်ဒီးကါဒီးန့ၣ်န့ၣ် အခိၣ် 70 80 လၢကယၤအဃိသတးန့ၣ် လၢ စစ်ကိုင်းတိုင်း တဖၣ်န့ၣ်န့ၣ် ကလေး PDF အဖွဲ့ဒီး တဲလီၤတဲကးထုးထီၣ်ဝဲဒၣ်တၢ်ကစီၣ်နီၤ, အဝဲကိးဒၣ်လၢ Ranger ကလေး Defense Force နီၤ, အဝဲဒၣ်အဖွဲ့န့ၣ် ထုးထီၣ်ဝဲဒၣ်လံာ်တဘ့ၣ်န့ၣ်တဲဝဲဒၣ် တၢ်လၢကလေးဒီး ဂန့်ဂေါ အကျဲတဘိန့ၣ်န့ၣ်နီၤ, ဒီးကဲဝဲဒၣ် ပှၤလၢ ပှၤကညီလၢတၢ်ချၢဒီးမ့ၢ်နီၤ တဘၣ်ဟဲလီၤကျဲတဘှံးဘၣ်နီၤ, အကဲဒူဖိသဝီဖိနီၤ အကဲဒၣ်ထံဖိကီၢ်ဖိဒီးမ့ၢ်နီၤ တဘၣ်ဟဲထီၣ်ကျဲဝဲဘၣ်. ဘၣ်မနုၤလဲၣ်ဆိုတော့ ခဲန့ၣ် သုးမီၤစိရိၤန့ၣ် အဝဲဒၣ်ဟဲထီၣ်န့ၣ် တမ့ၢ်ဒိးဝဲဒၣ်ကါလၢသူၣ်ကါဘၣ်နီၤ, ဒိးဝဲဒၣ်လၢကါလီၤလၢ ကါအမျိုးမျိုးလီၤနီၤ, လၢ truck ကါမ့ၢ်တၢ်ကါဖိဧါန့ၣ် ဒိးဝဲဒၣ် ပေါင်မုန့် ကါအမျိုးမျိုးအဃိသတးန့ၣ်န့ၣ် သုတဘၣ်ဟဲထီၣ်ဘၣ်, သုမ့ၢ်ဟဲထီၣ်န့ၣ် ဖဲပတဆံးတၢ်ဂီၤမး ပကခးတၢ်ခဲလၢာ်လီၤနီၤ. အခဲန့ၣ်တၢ်ဒုးန့ၣ် ကဲထီၣ်နးနးကလဲာ်လီၤလၢ စကဲၣ်တဲတပၤနီၤ, တနံၤညါန့ၣ် ပသ့ၣ်ညါဘၣ်လၢ စကဲၣ်တဲတပၤန့ၣ်န့ၣ် အဝဲဒၣ် ဘၣ်ဒိဘၣ်ထံးအါအါနီၤ, ဘၣ်ဒိဘၣ်ထံးအါဒီးသံဝဲအါအါန့ၣ် ပသ့ၣ်ညါဘၣ်ဝဲန့ၣ်လီၤ. ဒီးလၢအဝဲတခါန့ၣ် လၢဝ့ၢ်တကူၣ်တပၤနီၤ, မနၤက့ၤကဲဒၣ် လါအီးထိဘၢၣ် 21 သီမနၤခီမနၤနီၤ, ဖဲလၢကိးဒၣ်လၢ လၢမြို့နယ် 13 ရပ်ကွက် ဖဲန့ၣ်မ့ၢ် အိၣ်ဝဲဒၣ်တၢ်ဖုဘှၣ်တဂၤန့ၣ် အဝဲအမံၤလၢ ဦးသိန်းဦး နီၤ, ဦးသိန်းဦး န့ၣ် အကဲဒၣ် သုးမီၤစိရိၤ တၢ်မဲာ်ချံ, အဝဲန့ၣ်န့ၣ် အကဲတၢ်မဲာ်ချံဖးယံာ်လီၤ, ဘၣ်ဆၣ်သနာ်က့ ပှၤတမၤအီၤဘၣ်နီၤ, ပှၤသ့ၣ်ညါအီၤအါအဃိသတးန့ၣ် ပှၤတမၤအီၤဘၣ်. ဘၣ်ဆၣ်သနာ်က့န့ၣ် အဝဲန့ၣ်မ့ၢ် တၢ်အိၣ်သးနးထီၣ်နးထီၣ်အဃိသတးန့ၣ် တနံၤ မနၤန့ၣ် ပှၤခးသံအီၤနီၤ, မနၤက့ၤပှၤခးသံအီၤလၢကျိခံဘီန့ၣ် သံတဘျီဃီလီၤနီၤ, ပှၤခးလၢအဆ့ၣ်နီၤအိၣ်လၢအကါလိတဘီန့ၣ် ပှၤခးအီၤ ဖဲလဲၣ်စိၤလၢသံရ့မၠး ဘူၣ်ဒၣ်ကျဲအကပၤဖိနီၤ, ဖဲန့ၣ်န့ၣ် ပှၤခးသံအီၤ, ပှၤလၢအခးသံတၢ်န့ၣ်ဒီးနီၤ အမ့ၢ်ဝဲဒၣ် ရန်ကုန်မြို့ တော်လှန်ရေးတပ်ဖွဲ့ ဒီးကိးလၢ RUR နီၤ, အန့ၣ်ဝ့ၢ်တကူၣ် ကိးဒၣ်လၢ ဝ့ၢ်တကူၣ်တော်လှန်ရေးတပ်ဖွဲ့ ဖိန့ၣ် အတၢ်ခးသံအီၤ မနၤက့ၤ လါအီးထိဘၢၣ် 21 သီမနၤ ဃိးနၣ်ရံၣ်နီၤ တၢ်ခးသံအီၤန့ၣ် ပသ့ၣ်ညါဘၣ်ဝဲလီၤ. ဒီးအခဲအံၤန့ၣ်န့ၣ် ပသ့ၣ်ညါဘၣ်ဝဲလၢဝ့ၢ်တကူၣ်တပၤန့ၣ်နီၤ, အခဲဝဲ တနံၤညါအံၤနီၤ လါအီးထိဘၢၣ် 22 သီတဂီၤညါအံၤန့ၣ်န့ၣ် ဖဲ လၢမြို့နယ် ဖဲန့ၣ်နာ်က့နီၤ ဗုံးန့ၣ် ပေါက်ကွဲနီၤ, အန့ၣ်ခါန့ၣ်မ့ၢ် မ့ၢ်ပိၢ်ဒီးပိၢ်ဒီး မ့ၢ်ဝဲန့ၣ် မရန်ကုန်မြို့နယ် တပၤန့ၣ်လၢမ့ၢ်ပိၢ်ဒီးပိၢ်ဒီးနီၤ, ဒီးအဘၣ်မတၤမ့ၢ်ပိၢ်ပိၢ်လၢမ့ၢ်ပိၢ်န့ၣ် အဝဲပိၢ်ဒီးဖဲလဲၣ်စိၤလၢပိၢ်ဒီးလၢအကဲဒၣ်ဝဲမး လၢစံရူ လၢစံရူအမဲာ်ညါနီၤ, အဝဲန့ၣ် အကဲဒၣ်မ့ၢ်ပိၢ်ပိၢ်ဒီးန့ၣ် ဘၣ်မတၤလဲၣ်စိၤဒီး အခဲအံၤန့ၣ် ဝ့ၢ်တကူၣ်အဝ့ၢ်ညါန့ၣ်နီၤ ပှၤလၢအတဟ့ၣ်မ့ၣ်အူလဲတဆဲန့ၣ်န့ၣ်ဒီး ခဲဝဲဟးလူၤဖၠးထီၣ်တဲာ်ယၤမ့ၣ်အူပျံၤနီၤ, မ့မ့ၢ်လၢအကဲဝဲဒၣ် မြောက်ဥက္ကလာပတပၤနီၤ, မြောက်ဥက္ကလာပတပၤန့ၣ် အဟံၣ်အဖျဲၣ်လၢကယၤအံၤနီၤ, တနံၤညါန့ၣ်န့ၣ် အကဲဝဲ ဖၠးထီၣ်တဲာ်ဝဲနီၤ, တဲဝဲဒၣ်လၢ အင်းစိန် န့ၣ်နီၤ, ဖဲန့ၣ်တပၤဒၣ်က့န့ၣ်ကဖၠးဝဲနီၤ, မြောက်ဥက္ကလာပတပၤန့ၣ် နာ်က့န့ၣ် တနံၤညါဖၠးအဲၣ်ဒိးတနံၤကျဲလီၤ. ဒီးအဝဲဖၠးဝဲဒၣ်န့ၣ်အဃိသတးန့ၣ် တနံၤညါလါအီးထိဘၢၣ် 12 သီန့ၣ်န့ၣ် မ့ၢ်ပိၢ်ပိၢ်ဒီးန့ၣ် အပာ်တဲလၢအကဲဝဲဒၣ် လၢအဆၣ်လၢအကဲဝဲ လၢအစ့တပၤနီၤ, မ့ၢ်ပိၢ်ပိၢ်ဒီးဝဲတစးတီနီၤ, ဒီးမၤတကးဒံးဘၣ်နီၤ, တနံၤညါန့ၣ် လၢဝ့ၢ်တကူၣ်အဝ့ၢ်ညါနီၤ, ကဲဒၣ် ပှၤတမၠးတဲာ်ဝဲဒၣ် ဘဏ်မ့ၢ်နီၤ, ကမ္ဘောဇဘဏ် ဖဲလဲၣ်စိၤဒီးလၢ ဗိုလ်တထောင်မြို့နယ် မဟာဗန္ဓုလမ်း အမှတ် 47 နဲ့ 48 လမ်းကြားနီၤ တဲဝဲဒၣ်နီၤ, 47 နဲ့ 48 လမ်းကြား ဖဲန့ၣ်န့ၣ် ကဲဒၣ် ကမ္ဘောဇဘဏ် န့ၣ်န့ၣ် တနံၤညါဘၣ် ပှၤတမၠးတဲာ်ဝဲနီၤ, ပှၤကညီယဲၢ်ဂၤနီၤ, ဟဲန့ၣ်မၤဘၢဂၤ မ့ၢ်တၢ်မ့ၢ်မတၤမတၤ ပတသ့ၣ်ညါနီၤ, အတၢ်ဟဲတမၠးတဲာ်န့ၣ် တိာ်ပာ်ထွဲဒၣ် အကလီၤသၢကထိဒီးနီၤ, သိန်း 3000 ဆို အကလီၤသၢကထိနီၤ, တၢ်ပာ်ထွဲန့ၣ် ပသ့ၣ်ညါဘၣ်ဝဲလီၤနီၤ. สแกนอะไรเนี่ย นวดตลอด ผู้ชายกี่คน ผู้หญิงกี่คน ผู้ชาย 15 ครับ ผู้หญิงแปด အခွါ 15 ဂၤ, အမုၣ်ဃိးဂၤ, แปดครับ ခဲယဲၢ်ဟဲထီၣ်နီၤ, ယဲန့ၣ် ကဲပှၤပၢလီၤဆ့ၣ်နီၤလၢ KTG နီၤ, နဲနဟိမံယၤ KTG, နီၢ်ကွၢ်လၢ YouTube ယၤကွၢ်ဘျီယၤ နၢ်ဟူဧါ, ပပၢ ကဲ KTG နၢ်ဟူဧါ, နၢ်ဟူဧါ, ပပၢလီၤဆ့ၣ်နီၤ เรียกผู้หญิงออกมาหน่อย တဂၤဃီနီၤ, ယဟဲဆှၢတၢ်အီၣ်ဒီးနီၤ, ဟဲဆှၢတၢ်အီၣ်ဒီးလၢဝဲဒၣ်ပလံအမဲာ်ညါ ဆှၢတၢ်အီၣ်ဒီး ယဒၢမၤမၢ် ဘ့ၣ်ဟူစါနီၤ, အဃိဆှၢစုနၢ်ဟူလၢနဘၣ် ပဖီၣ်နမၤလဲၤစ့ၢ်ကီး လီၤလၢဖီလာ် ဒိးန့ၢ်တယၢ်နီၤ, တိၢ်န့ၣ်နီၤ ယဲယမံၤလၢ နၢ်ထၢဖိနီၤ, နၢ်ထၢဖိ, ပှၤပၢလီၤဆ့ၣ်နီၤလၢ KTG လၢကီၢ်ကၠီၣ်တဲၣ်မး, မၤစၢၤစုနီၤ, မၤစၢၤစုန့ၣ်လီၤနီၤ. OK လၢန့ၣ် ယဟဲဟးအီၣ်နၤန့ၣ်နီၤ, တၢ် COVID တအိၣ်လၢယၤ, အံၤန့ၣ်တၢ်အိၣ်ဒ်ပှဲၤနံၤကပျၢ်က့ၤန့ၣ်လီၤ. พี่ครับ อันนี้เมื่อไหร่จะปล่อย ต้องรอส่ง ตม. ครับ ส่ง ตม. ครับผม ตอนนี้รอคำตอบจาก ตม. ครับ จะเอาไปส่งวันไหน ครับ รอ ตม. อย่างเดียวครับผม เขาพร้อมส่งครับ ตอนเนี้ย အဝဲတဲသီခိၣ်ကနၣ်လၢဒၣ် ခိၣ်နၢ်လၢတၢ်တီလိၤတတီၤနီၤ တၢ်မ့ၢ်တဲသီမ့ၢ်တက့ၢ်မးဒၣ် ယနိၣ်လၢစက့ဒၣ်လဲာ် စက့တၢခံသၢလွံၢ်သၢဖုနွံနိၣ်လၢ အလၢမ့ၢ်စီၤမ့ၢ် နကဲပှၤကညီယဲနီၤ နကဲပှၤကညီ ယတဲဒၣ်နၢ်ပၢၢ်ယဲ အဃိန့ၣ်မ့ၢ် မၤတစဲးကဲပှၤကညီဒီး ဘၣ်အဲၣ်လီၤသးမ့ၢ်နီၤ. အဃိန့ၣ် ပဟဲဆီၣ်အံၤစုတၢ်အီၣ်ဒီး ဖံမၤဒီးနၢ်ဟူလၢဖီဖီမဟါ 20 ဘျဲၣ်နီၤ, 20 ဘျဲၣ်မး ယမၤစၢၤနၤတလါလံ, ခဲယဲဆှၢနၤတၢ်အီၣ်တလါလံနီၤ. ဒီးအဃိန့ၣ် ပလံလၢဟဲမ့ၢ်တကွၢ်သ့ အဃိန့ၣ် ဘၣ်တဘျုးစ့နီၤ လၢတနံၤ နဆိကမိၣ်နကသ့ၣ်ညါလီၤ, နမ့ၢ်ဃုလၢနကွၢ်လၢ YouTube မဲာ်လၢတၢ်လဲၣ်န့ၣ် ပှၤပၢလီၤဆ့ၣ်နီၤလၢ KTG န့ၣ် နသ့ၣ်ညါလီၤ, နဃုန့ၣ် ယမံၤလၢနါထၢဖိန့ၣ်လီၤ, နသ့ၣ်ညါလီၤ, နါထၢဖိ သ့ၣ်ညါလီၤ. အဃိန့ၣ် လၢခံဒီး နမ့ၢ်လိၣ်တၢ်ဒီး မ့ၢ်တက့ၤဒီးတၢ်အိၣ်မူဒိၣ်ဒီး နတဲဘၣ်ကျါန့ၣ် မ့ၢ်တဲဘၣ်ယၤစ့ၢ်နီၤ, ကျဲနၤ ဘုဘ့ၣ်ဟုသးတီတီနီၤ. มีช่อง YouTube เหรอคะ มี KTG มี เราไปเปิดเพจ KTG ครับ มันจะกระจายทั่วโลกนะครับ နတဲပှၤကညီတဘၣ်ဘၣ်, ไปโผล่ ไปโผล่กันดีนะ ก็เรียกสกอร์ว่าโผล่นี่มันต่างกันได้นะ ครับ ใครโผล่น่ะนะ ใครโผล่ มันใครโผล่อ่ะ โอเค แล้ว โผล่นี่กะ တၢ်အိၣ်မူဒီး တထံၣ်လီၤဒီး မ့ၢ်ယၤ တၢ်အိၣ်မူမၤစၢၤ မၤစၢၤလၢသးနီၤ. လၢညါနကလဲၤဘျီ နကလဲၤလၢဘီကီး နဟူတဲလဲၤ နကလဲၤမၤလဲၤတၢ်နီၤ, မၤတၢ်မၤ မၤတၢ်မၤ, လၢခံဒီးလဲၤတစဲးလၢနီၤ, မ့ၢ်လီၤနိၣ်ဖံမုၢ်ယၤ အကွၢ်ဆၢခံက့ၤယၤ, မ့ၢ်နအီၣ်မ့ၤတဘျီတဘျီ, အီၣ်တၢ်တဘျီတဘျီ, မ့ၢ်တဘျီတဲဘျီ မ့ၢ်တဘျီတဘၣ်မ့ၢ်တဲအီၤကျဲအံၤလီၤ, တၢ်ဟီၣ်ဒ်ယၤတဲစ့ယၤနီၤ, တဲလိာ်ကွဲ, တဲလိာ်ကွဲ, အီၣ်ဘျဲ အီၣ်ဘျဲ, အီၣ်ဘၣ်တၢ်ဘျဲ အကွၢ်ဂ့ၤဂ့ၤလီၤ. ဂ့ၤလံ မ့ၢ်ယၤနၢ်ပၢၢ်နၤ နၤနၤ အီၣ်တဘျီအီၣ်စ့ယၤ ဝဲဘၣ် မ့ၢ်တဲလၢက့ၤလီၤ, โอเค တဘျုးနီၤန့ၣ်, ดีครับ တဘျုးနီၤ စယါဆိကနီၤန့ၣ်နီၤ, ဝံသးစူၤယၤ ဘၣ်ယွၤအိၣ်ယဲ, ဘၣ်စီၤခါနီၤ, မ့ၢ်မ့ၢ် ယွၤတအိၣ်နီၤ, တဘျုးလီၤနီၤ, ယွၤဆိၣ်ဂ့ၤ.